ပှၤလၢအဂ့ၤကိးဂၤဒဲးလီၤ. ပဝဲ ပစံးဘျုးကစၢ်ယွၤဒိၣ်မး, ဒီးပစံးဘျုးဘၣ်စ့ၢ်ကီး သရၣ်မုၣ်အဲၣ်ဒံးလၢတဂီၤညါအံၤ, အဝဲဒၣ်ပၢဆ့ၣ်နီၤန့ၢ်ပှၤ, ဒီးပအိၣ်ဘၣ်လၢကစၢ်ယွၤမဲာ်ညါ, ဒီးယနာ်သပှၢ်ကတၢၢ်လီၤ လံာ်စီဆှံ လၢပကဟံးန့ၢ်သကိးသးတၢ်ဂံၢ်တၢ်ဘါ လၢတဂီၤညါအံၤအပူၤန့ၣ်, သိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲးဒီးခိၣ်တီတခါအံၤန့ၣ်, မ့ၢ်ခိၣ်တီတၢ်ခိၣ်တီတခါလၢ ဘၣ်သူၣ်ဘၣ်သးယၤဒိၣ်မးဖဲ ကစၢ်ယွၤဒုးထံၣ်ယၤ လံာ်စီဆှံတကျိၤအံၤတၢ်ဂ့ၢ်တၢ်ကျိၤန့ၣ်လီၤ. ဖဲလံာ်မးသဲ 14, 28 တုၤလၢ 31, တၢ်ဂ့ၢ်ခိၣ်သ့ၣ် လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး ဒီးတနံၤညါအံၤဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးသူၣ်လီၤသကိးဝဲဒၣ်ပတၢ်အိၣ်မူလၢကစၢ်အကလုၢ်ကထါအဖီခိၣ်အံၤန့ၣ် စံးပှၤဒ်လဲၣ်. တချုးနကွၢ်လီၤတံၢ်ယ့ၣ်ၡူး, ကွၢ်ဒ်မနုၤမးတဂ့ၤ. တၢ်ဂ့ၢ်ခိၣ်တီဒုး ယိယိဖိလၢပနၢ်ပၢၢ်အီၤညီ, ဒီးမ့ၢ်ဒၣ်တၢ်ဂ့ၢ်လၢကကတိၤတၢ်ဒီး ကတိၤတ့ၢ်တၢ်ဒီးယၤ, ဒီးကကတိၤတၢ်ဒီးပဝဲသ့ၣ်တဖၣ်န့ၣ်လီၤ. တချုးနကွၢ်လီၤတံၢ်ယ့ၣ်ၡူး, ကွၢ်ဒ်မနုၤမးတဂ့ၤ. တၢ်စံးဝဲ ဖိသၣ်တဂၤ အဝဲဒၣ်အပၢ်အၢၣ်လီၤအီၤ လၢကဟးလူၤကွဲစီၤလၢဟါခီန့ၣ်လီၤ. ဘၣ်ဆၣ် ဖဲပၢ်တဂၤအံၤအၢၣ်လီၤဖိဝံၤဒီး ကတဲာ်ကတီၤတၢ်စံၣ်တဲၤတဲလီၤတဝံၤဒံးဘၣ်န့ၣ်, အဖိန့ၣ်ဟဲဝဲဒၣ်ဆူအပၢ်အိၣ်, ဖိသၣ်ဒ်ပသ့ၣ်ညါလီၤ. အဝဲဟဲတဘျီဝံၤတဘျီလီၤ. တဲဒၣ်အပၢ် နသးဟးလူၤကွဲစၢၤယၤဆိ, အပၢ်တဲဖိခွါဧၢ လၢခံနၣ်ယံာ်ဝဲဟဲက့ၤ, လၢခံတခီနၣ်ရံၣ်ဟဲက့ၤ အပၢ်ကဟးဆှၢနၤလီၤ. ဘၣ်ဆၣ်တခီနၣ်ရံၣ်နာ်က့ အပၢ်စံၣ်တဲၤတဲလီၤတၢ်ကတဲာ်ကတီၤဝဲဒၣ်တဝံၤဒံးဘၣ်အဃိန့ၣ် အဖိခွါဟဲက့ၤဃ့ၢ်ဘျီ အပၢ်န့ၣ်မၤသးဒ်သိးအသးဘၣ်တံာ်တာ်, သးဘၣ်တံာ်တာ်ဘျီန့ၣ် တဲဝဲဒၣ် ကွၢ်ဝဲဒၣ်လၢတၢ်ဒုးအလိၤန့ၣ် အဝဲဒၣ်ထံၣ်ဝဲဒၣ် world map လၢမ့ၢ်ဒၣ် ကဘၣ်မ့ၢ်ဘိၣ်တဘိၣ်ဘျီန့ၣ် ဖိခွါန့ၣ်သးဒံးဒၣ် 7 နံၣ်လီၤ. အဝဲဒၣ်ဖီၣ်ညါဒၣ်သၢခီလွံၢ်ခီ အခီပညီန့ၣ် အဲၣ်ဒိးမၤတံာ်တာ်ဝဲဒၣ် ဖိခွါတဂၤအံၤဒ်သိး အန့ၣ် သုတဟဲတဘျီတဘျီတဂ့ၤအဂီၢ်န့ၣ် မၤတံာ်တာ်န့ၢ်ဝဲဒၣ်တၢ်ဆၢကတီၢ် ဖီၣ်ဝဲဒၣ်ကဘၣ်မ့ၢ်ဘိၣ်တခါ ဖီၣ်ဝဲဒၣ်တခီခံခီသၢခီလွံၢ်ခီ အခီတဖၣ်အခီ, အဘျီတဲဝဲဒၣ်အဖိခွါဒ်လဲၣ်, ဖိခွါ အပၢ်ကလဲၤဆှၢနၤ, ဘၣ်ဆၣ် နဘၣ်က့ၤဆဲးက့ၤဝဲဒၣ် ဟီၣ်ခိၣ်အဂီၤတခါအံၤ တုၤအဘၣ်နီၤ. ဖဲန့ၣ်န့ၣ် ဖိခွါတဂၤအံၤစိာ်ထီၣ်ဝဲဒၣ် ကဘၣ်မ့ၢ်ဘိၣ်လၢအပၢ်ဖီၣ်ဃာ်အီၤတခီတခီတခီနီၤ. အပၢ်ဒ်ဆိကမိၣ် ယဖိအံၤဒ်တဘၣ်သုတဲလၢ လီၢ်ခံ 15 minute လီၢ်ခံ 1 နၣ်ရံၣ် ဒီတနၤတမ့ၢ်ကဟဲက့ၤလၢယအိၣ်လၢၤ ဘၣ်မနုၤလဲၣ် အိၣ်ဒံးဒၣ် 7 နံၣ်လီၤ. ဘၣ်ဆၣ်လီၤကမၢကမၣ်တစိၢ်ဖိန့ၣ် ဖိခွါတဂၤအံၤ ဟဲက့ၤစိာ်ဝဲဒၣ် တၢ်ဂီၤတခါအံၤ ဘၣ်လီၢ်ဘၣ်စးခဲလၢာ်ခဲဆ့ လၢတၢ်ဆၢကတီၢ်စှၤကိာ်ဖိအတီၢ်ပူၤ, ဒီးအပၢ်တဲအီၤ အပၢ်ဖုးဘၣ်သး, ဖိခွါ, နလဲၤမၤသ့နသးလၢဟီၣ်ခိၣ်ဂီၤတခါအံၤဒ်လဲၣ်. အဝဲအတၢ်ကတိၤဒ်ယိယိဖိလၢပဝဲသ့ၣ်တဖၣ် ယမၤန့ၢ်တၢ်မၤလိန့ၣ်တဲ အပၢ်ဧၢ, လၢကဘၣ်မ့ၢ်ဘိၣ်တခါအံၤန့ၣ် ပှၤကျးဃာ်အီၤ ဒီးကစၢ်ခရံာ်အဂီၢ်န့ၣ်လီၤ. အခီပညီန့ၣ် ကဘၣ်မ့ၢ်ဘိၣ်တခါအံၤ ကမ့ၢ်ဘူသၢ အဃိန့ၣ် ပှၤလဲၤကျးဃာ်အီၤလၢ ကစၢ်ခရံာ်အဂီၢ်န့ၣ်လီၤ. မ့မ့ၢ်နတၢ်မဲာ်ညါ ကွံကွံကွၢ်ကွၢ် အိၣ်ဒီးခါလၢာ်စိၤတခါအံၤ ဖိခွါတသ့ၣ်ညါဘၣ်. ဖိခွါသ့ၣ်ညါကၠၢ်ကၠၢ်နးနးလၢဖိခွါထီၣ် Sunday School ဒီးတုၤအခံန့ၣ် မ့မ့ၢ်ကစၢ်ခရံာ်ဒ်မး ဖိခွါတူၢ်အီၤအလိၣ်န့ၣ်န့ၣ်လီၤ. အဃိသတးန့ၣ် ဖိခွါဆဲးက့ၤဒၣ် ကစၢ်ခရံာ်အဂီၢ်ဒီးဟဲက့ၤစိာ်ဝဲဆူနအိၣ်န့ၣ်လီၤ. အပၢ်ကမၢကမၣ်ဘၣ်အသးန့ၣ်လီၤ. အဃိန့ၣ် တနံၤညါအံၤ ဟီၣ်ခိၣ်ဂီၤလၢကီကီခဲခဲထဲအံၤ နမ့ၢ်သ့ၣ်ညါယ့ၣ်ၡူးန့ၣ် မ့ၢ်တၢ်လၢမၤဘၣ်လီၤဘၣ်စးက့ၤဝဲဒၣ်တၢ်ခဲလၢာ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လၢပအိၣ်လၢကစၢ်ခီၣ်ထံးမဲာ်ညါ ဘၣ်မနုၤအဃိ ပဘၣ်ဒုးသ့ၣ်နီၣ်ထီၣ်လိာ်သကိးပသးကစၢ်ကလုၢ်ကထါလၢ တချုးနကွၢ်လီၤတံၢ်ယ့ၣ်ၡူး ဘၣ်မနုၤအဃိဘၣ်ဒုးသ့ၣ်နီၣ်ထီၣ်လိာ်သကိးပသးလဲၣ်န့ၣ် တၢ်လၢ နမ့ၢ်တကွၢ်လီၤတံၢ်ယ့ၣ်ၡူး လၢတနံၤညါအံၤဒံးဘၣ်န့ၣ် နမဲာ်ချံမ့ၢ်ဟးကျ့ၣ်ဘၣ်တၢ်အဂၤ နမဲာ်ချံမ့ၢ်ဟးကျ့ၣ်ဘၣ်တၢ်အဂၤန့ၣ် နသးဒ့ဒီသ့န့ၣ်လီၤ. အဃိန့ၣ် တနံၤအံၤတၢ်နီၤဖးတၢတထံၣ် လၢပအဲၣ်ဒိး ဒုးသ့ၣ်နီၣ်လိာ်သကိး ပဝဲယွၤအပှၤဂီၢ်မုၢ်သ့ၣ်တဖၣ်န့ၣ် တၢ်သးဒ့ဒီမၤနၢၤနၤသ့လီၤ. တချုးနကွၢ်လီၤတံၢ်ယ့ၣ်ၡူး တၢ်သးဒ့ဒီမၤနၢၤနၤသ့လီၤ. လံာ်စီဆှံ လၢပကဟံးန့ၢ် သးတၢ်ဂံၢ်တၢ်ဘါဒိၣ်ဒိၣ်ကလဲာ်န့ၣ် စီၤပ့းတရူးစံးဝဲဒၣ်, ကစၢ်ခရံာ်ဒ်အံၤ, ကစၢ်ဧၢ, ဖဲပကထံၣ်ဘၣ်ဒၣ် မ့မ့ၢ်နၤဒီး မၤလိာ်ယၤ, ဒ်သိးယကလဲၤဃီၤဆူနအိၣ်လၢ ထံအဖီခိၣ်တက့ၢ် မတၢ်မယၤကံ. အဝဲဃ့ဝဲဒၣ်ခရံာ်လၢ ကဟးဒ်သိးခရံာ်န့ၣ် တနံၤညါအံၤ ကစၢ်ခရံာ်ဟးလၢထံဖီခိၣ်အဃိန့ၣ် အဝဲသ့ၣ်ဘၣ်ကီဘၣ်ခဲလၢကလံၤမုၢ်တွၤ ပျံၤတၢ်ဘၣ်ယိၣ်တၢ်ဘၣ်ဆၣ်ဖဲထံၣ်ယ့ၣ်ၡူးဟဲလၢထံဖီခိၣ် စီၤပ့းတရူးဃ့ဝဲဒၣ်တၢ်ဃ့တခါ, ဒ်နၤအသိးန့ၣ် ပျဲယလဲၤဃီၤဆူနအိၣ်တက့ၢ်. ကစၢ်ခရံာ်တတဲအီၤ, စီၤပ့းတရူးဧၢ, နမ့ၢ်ဒံးဒၣ်ပှၤကညီလီၤ. နတမ့ၢ်ဒ်ယွၤဘၣ်အဃိန့ၣ် တဘၣ်ဟဲတဂ့ၤ. ကစၢ်ခရံာ်တတြီနီတစံၣ်ကိးဘၣ်. အဃိန့ၣ် တနံၤညါအံၤ တၢ်လၢကစၢ်ခရံာ်န့ၣ် ကလီၤဝါတၢ်ကတိၤဝဲဒၣ်တခါ ကစၢ်ယွၤန့ၣ် His plan is perfect. အဝဲမ့ၢ် အတၢ်ရဲၣ်တၢ်ကျဲၤမ့ၢ်လၢထီၣ်ပာ်ထီၣ်လၢနဂီၢ်လီၤတံၢ်လီၤဆဲး, တဆှီၣ်နီတစဲး, တဆှီၣ်နီတစဲး. ဝံၤတဲ His timing is perfect. တၢ်လၢ timing တၢ်လၢထးတီၢ်တၢ်န့ၣ်, တၢ်လၢထးတီၢ်တၢ်န့ၣ် ကမၤတသ့. ကစၢ်ခရံာ်အ timing လၢပှဲၤဝဲဒၣ်, ဒီးတနံၤအံၤဒ်အီၤအသိးန့ၣ် အဲၣ်ဒိးဝဲဒၣ်လၢတၢ်မနုၤလဲၣ်, ပကဒ်သိးအီၤအဃိ တဲသးတမံၤလၢအိၣ်လၢယ့ၣ်ၡူးပူၤန့ၣ် မ်ကအိၣ်စ့ၢ်ကီးလၢပပူၤ, အဝဲဟ့ၣ်ပှၤတုၤလၢခရံာ်အသးန့ၣ် အဝဲဟ့ၣ်ပှၤတုၤလၢဖိခွါဟဲပှ့ၤက့ၤပှၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပနၢ်ဟူကစၢ်ကလုၢ်ကထါ, ကစၢ်ယွၤကတိၤတၢ်ဒီးပှၤန့ၣ် ပဂံၢ်ပဘါန့ၣ် ဘၣ်ဆၣ်တၢ်အရေးကြီးလၢနမၤထွဲဒ်လဲၣ်. အခဲအံၤ တဂီၤညါအံၤ ပှၤအဂၤအဂီၢ်ဒ်လီၤဆီတလီၤဆီန့ၣ် နကွၢ်ပာ်တလးမဲာ်လီၤဆီ, မၤဂ့ၤတနံၤ ပမၤလိဝဲဒၣ် လံာ်စီဆှံဒီး တၢ်သံကွၢ်တအိၣ်, တၢ်စီၤယဟိၡဖး ဒုၣ်တၢ်အီၣ်ဒီးဘါထုကဖၣ် ဒီးကစၢ်ယွၤစံးဆၢတဘျီဃီလီၤ. ဝဲဘၣ်မနုၤအဃိတစံးဆၢလဲၣ်. ဖဲန့ၣ်သးတကါဟဲနုာ်လီၤလၢယပူၤ, ဒ်အီၤမးနတမၤန့ၣ်, စီၤယဟိၡဖးမး ဒုၣ်တၢ်အီၣ်ဘါထုကဖၣ်, ကစၢ်ယွၤစံးဆၢ the battle is belong to me, the battle is belong to you. တၢ်ဒုးသုးန့ၣ်တဘၣ်ဃးလၢဒီးနၤဘၣ်. အဃိန့ၣ် ပတဲပၢ်သ့ၣ်တဖၣ် အက့ပဝဲပၢ်သ့ၣ်တဖၣ် တနံၤညါအံၤ ပဝဲပလဲၤတွံၢ်စ့လံ, ပတဲ2023 စးထီၣ်လၢ Monday ဂီၤခီ5 နၣ်ရံၣ် တုၤလၢ6 နၣ်ရံၣ်လီၤ. ဝဲပဒုၣ်တၢ်ဘါထုကဖၣ် 1 နၣ်ရံၣ်လီၤ. တမၤဒံးဒီနံၤ, ဘၣ်မနုၤလဲၣ်ဆိ ပှၤလၢအအိၣ်ဝဲဒၣ်ကသံၣ်, ပှၤလၢအအိၣ်ဝဲဒၣ် TB ကသံၣ်, ပှၤလၢအအိၣ်ဝဲဒၣ်ကသံၣ်ဖီၣ်သ့ၣ်တဖၣ် ကဘၣ်အိၣ်ဝဲဒၣ်အဆံးမၤမၤန့ၣ် ဒီးတချုးအိၣ်န့ၣ် အဝဲသ့ၣ်ကဘၣ်ကိးပအုၣ်ဃာ်တၢ်အီၣ် နၣ်ရံၣ်ဝဲမး. အဃိန့ၣ် ဝဲပတဲပၢ်သ့ၣ်တဖၣ် ကိးမုၢ်ဒု every situation, every place, every time ဖဲနအိၣ်တၢ်အလီၢ်န့ၣ် နအိၣ်လၢမသိလ့ၣ်ဧါ, နကအိၣ်လၢဟံၣ်ဧါ, နကအိၣ်လၢလီၢ်မံခိၣ်ဧါ, တနံၤအံၤကအိၣ်လၢလီၢ်မံခိၣ်တနီၤတဲ, ပဝဲသ့ၣ်တဖၣ်ပၢ်သ့ၣ်တဖၣ်အံၤ ကိးမုၢ်ဒဲးအနွံဂီၤခီ Monday ဂီၤခီ5 နၣ်ရံၣ် 6 နၣ်ရံၣ်န့ၣ် ပၢ်သ့ၣ်တဖၣ်အံၤ ဒုၣ်တၢ်အီၣ်ဘါထုကဖၣ် ပကမၤကွၢ်ခံလါ, ခံ 2023 မံလၢာ် တၢ်မံမၤတလီၤဆီကပာ်တံၢ် ဒီးကစၢ်ယွၤဒၣ်တဲလ့ၣ်ကွၢ်ဒီး တတဲဝဲဒၣ် သံကွၢ်ကွၢ်တမ့ၢ်ဘၣ်. ပှၤတနီၤနီၤန့ၣ် တအီၣ်တၢ်ဆံၣ်ဘၣ် နာ်က့နအီၣ်တၢ်ဆံၣ်န့ၣ် အမဲာ်တိၢ် တအီၣ်ဘၣ်ဝဲအရသာ, နာ်က့ဖဲနအီၣ်န့ၣ်ထံၣ်ဝဲဒၣ် နမဲာ်တိၢ်ဘျီန့ၣ် အရသာဒ်တသ့ၣ်ညါဝဲဘၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် ပတဲတဲစီၤယဟိၤၡဖး ဘၣ်ဆၣ်ဒ်စီၤယဟိၤၡဖး ပတမၤဒံးအဃိန့ၣ် ပမ့ၢ်မၤဒ်ဒၣ် တနံၤညါအံၤ စီၤယဟိၤၡဖးတအိၣ်လၢထဲလံာ်စီဆှံပူၤ ကအိၣ်ဝဲဒၣ်လၢတနံၤညါအံၤပဟံၣ်ပူၤ, ကအိၣ်လၢပတၢ်အိၣ်ဖှိၣ်ပူၤသၢ. အဃိန့ၣ် တနံၤညါအံၤ ပှၤမံဝဲဒၣ်လၢ Colonel Sanders အသးအိၣ် 62 နံၣ်လံ. အဝဲဒၣ်စးထီၣ်ဒၣ်အတၢ်ဖံးတၢ်မၤလၢ dollar 105 ဘး, တၢ်မၤလၢအဝဲမၤန့ၣ် မ့ၢ်ဝဲဒၣ်စးထီၣ်ကၠီၤဝဲဒၣ်ဆီညၣ်, ဒီးလၢတီအူနာ်က့အိၣ်, က့လၢ icon န့ၣ်အိၣ် အဝဲဒၣ် ဒ်သိးအဆီညၣ်တခါအံၤ ပှၤကအီၣ် ဒီးပှၤကတူၢ်လိာ်တၢ်အဂီၢ်န့ၣ် လဲၤဝဲဒၣ် လၢပှၤတဂၤမးတဂၤအိၣ်န့ၣ် ပှၤညဲအီၤ, ပှၤဂ့ၢ်လိာ်အီၤအဘျီ 1009 ဘျီညါ, တဘၣ်မၤတဂ့ၤ, ပတအီၣ်ကွၢ်ဘၣ်, နတၢ်တဘဲဘၣ်, 1009 ဘျီ ဘၣ်ဆၣ်အဝဲဒၣ်လၢခံ company တဖျၢၣ်တဲအီၤ ကဲပကစၢ်ကွၢ်ဒီးနၤ, လၢခံန့ၣ် တၢ်အီၣ်လၢပအီၣ်ဝဲဒၣ်အခဲလၢအမ့ၢ်ဒၣ် လၢအမ့ၢ်ဒၣ် Kentucky, တၢ်အီၣ်လၢအမ့ၢ်ဝဲဒၣ်က့ KFC န့ၣ် တုၤမုၢ်မဆါတနံၤအံၤထံး အမ့ၢ်ဟုသးဖျါန့ၣ်လီၤ. အဃိန့ၣ် တနံၤညါအံၤ ပဝဲမးပတမၤဒံးတၢ်နီတမံၤန့ၣ်, ဘၣ်ဆၣ်တနံၤညါအံၤတုၤနမၤလံန့ၣ်, တနံၤညါအံၤတၢ်လၢအဂ့ၤကတၢၢ်, စီၤပ့းတရူးသိၣ်လိဖးန့ၣ်တၢ်မနုၤလဲၣ်, ဖဲအကွၢ်ဝဲဒၣ်ခရံာ်ဒီး အဝဲဟးဒ်ခရံာ်န့ၣ်လီၤ. အဃိနကွၢ်မတၤလဲၣ်. နမ့ၢ်ကွၢ်ပှၤတဂၤန့ၣ် ဒ်နဃ့အသိး, အဝဲဒၣ်ကဒုးလၢထီၣ်ပှဲၤထီၣ်နၤ, ကဒုးလၢထီၣ်ပှဲၤထီၣ်နၤဒ်အီၤ, ဒ်အဝဲအသိးန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ဖဲစီၤပ့းတရူးကွၢ်ခရံာ်အခါ အခီၣ်ကါကစၢ်ခရံာ်ဟံးမူဒါလီၤ. အတၢ်လဲၤကစၢ်ခရံာ်ဟံးမူဒါလီၤ. အတၢ်အိၣ်ဒ်ခရံာ်ကစၢ်ဟံးမူဒါန့ၣ်လီၤ. ဘၣ်ဆၣ် လံာ်စီဆှံတဲဝဲဒၣ်ဒ်လဲၣ်. ဘၣ်ဆၣ်ဒီးတုၤအထံၣ်ကလံၤဆူၣ်ဆူၣ်ကလဲာ်ဒီး အတၢ်ထံၣ်ရွှေ့သးလံန့ၣ်လီၤ. အတၢ်ထံၣ်ရွှေ့သးလၢကစၢ်ခရံာ်, အ focus ရွှေ့သးလၢကစၢ်ခရံာ်, လဲၤကွၢ်တရံးဘၣ်ဝဲဒၣ်လပီ, ဒီးလဲၤကွၢ်ဘၣ်ဒၣ်ကလံၤမုၢ်ဘျီန့ၣ် လံာ်စီဆှံတဲဒၣ်ဒ်လဲၣ်, သူၣ်ပျံၤသးဖုးဝဲလီၤ. ပှၤလၢအကွၢ်ခရံာ်န့ၣ် အသးတပျံၤတၢ်ဘၣ်ဆၣ်တနံၤအံၤနလဲၤကွၢ်ဘၣ်တၢ်ကပၤ, တနံၤညါအံၤပကွၢ်ဘၣ်ဟီၣ်ခိၣ်, ပကွၢ်ဘၣ်ဒၣ်တၢ်ကစီၣ်, ပလဲၤကွၢ်ဘၣ်ဒၣ်တၢ်အိၣ်သးသ့ၣ်တဖၣ်ဘျီတၢ်မနုၤလဲၣ်, တၢ်သးဒ့ဒီဟဲနုာ်ဝဲဒၣ်န့ၣ်လီၤ. ဒၣ်ဘီတဘိဟးဒီးတၢ်တဘၣ်တၢ်နီတမံၤ, တနံၤန့ၣ် သၢၣ်သုးတဘိ, သၢၣ်သုးတဘ့ၣ်သံကွၢ်, တံၤသကိးဒၣ်ဘီဧၢ, နခီၣ်တခါမ့ၢ်အိၣ်ပသ့ထဲအံၤန့ၣ် မ့ၢ်နစးထွဲအီၤဖဲလဲၣ်တဘိလၢအဆိလၢ အဘျီအဝဲက့ၤစံးစၢ်, မ့ၢ်ယထွဲအီၤဖဲလဲၣ်တဘိလဲၣ်, ယစးထွဲဖဲလဲၣ်, စံးစၢ်စံးစၢ်ဟးက့ၤတသ့လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ်စ့ၢ်ကီး လၢပမ့ၢ်ယွၤအဖိ, တနံၤညါအံၤကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်ဒ်သိးအီၤအသိးန့ၣ်, ပမ့ၢ်ကွၢ်အီၤ, ပမ့ၢ်မူထွဲ, ဒီးပမ့ၢ် focus ဒၣ်အဝဲဒ်အီၤအသိး ပလၢထီၣ်ပှဲၤထီၣ်သ့န့ၣ်လီၤ. ဘၣ်ဆၣ်တနံၤအံၤတၢ်လၢအမၤလီၤဒၣ်ဝဲဒၣ် စီၤပ့းတရူးန့ၣ် မ့ၢ်ဒၣ်တၢ်မနုၤလဲၣ်, အတၢ်သးဒ့ဒီမၤလီၤဒၣ်ကွံာ်အီၤန့ၣ်လီၤ. ယဲယမနၤကယမါန့ၣ် တၢ်စံးဆၢတခါအံၤလီၤ, ယပပျီၤ အတၢ်သးဒ့ဒီမၤလီၤဒၣ်ကွံာ်အီၤန့ၣ်လီၤ. ကစၢ်ခရံာ်တမ့ၢ်ဘၣ်, လပီတမ့ၢ်ဘၣ်, တၢ်သးဒ့ဒီ. အဃိတနံၤညါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, တနံၤညါအံၤတၢ်သးဒ့ဒီတဘျုးမံၤ မၤတံာ်တာ်ပှၤလီၤ. ဘၣ်ဆၣ်လံာ်ဧ့ၤဘြံၤအဆၢဒိၣ် 11 အဆၢဖိ 6 န့ၣ် တၢ်နာ်တအိၣ်ဘၣ်ဒီးတၢ်ဘၣ်ကစၢ်ယွၤအသးတသ့ဘၣ်. ပှၤလၢအဟဲလၢအအိၣ်န့ၣ် ဘၣ်နာ်လၢအအိၣ်ဒီးဟ့ၣ်လီၤအီၤလၢတၢ်ဆိၣ်ဂ့ၤ, တမ့ၢ်ယရူၢ်န့ၢ်သုလံာ်စီဆှံဘၣ်. လံာ်စီဆှံအၢၣ်လီၤတၢ်ဒီးပှၤလၢအနာ်အီၤသ့ၣ်တဖၣ် ဒ်အီၤလၢဒီးပှဲၤဒီးသ့, ဘၣ်ဆၣ်ပှၤလၢအသးဒ့ဒီဒု တနံၤအံၤနတၢ်သးဒ့ဒီကမၤလီၤဒၣ်ကွံာ် နၤဆူယ့ၣ်ၡူး, တၢ်လဲၤဆူယ့ၣ်ၡူးန့ၣ်လီၤ. အဃိလံာ်ကတိၤဒိ အဆၢဒိၣ် 19 အဆၢဖိ 21 တဲဝဲဒၣ်ဒ်လဲၣ်. တၢ်ကူၣ်ထီၣ်ဖးလီၤအါမံၤအိၣ်ဝဲလၢပှၤကညီအသးကံၢ်ပူၤလီၤ. တနံၤအံၤနဲလၢနကူၣ်တၢ်လီၤ. ပှၤအါဂၤလၢကူၣ်ထီၣ်တၢ်လီၤ. မ့မ့ၢ်ယွၤအကူၣ်ထီၣ်တၢ်န့ၣ် ကအိၣ်ဂၢၢ်ဆိးကျၢၤလီၤ. အဃိန့ၣ် တနံၤအံၤတဘၣ်သံတဲလၢနနီၢ်ကစၢ်အံၤ နတၢ်ဆိကမိၣ်ဒၣ်လဲာ် မ့မ့ၢ်တၢ်ဆိကမိၣ်လၢအဘၣ်ကစၢ်ယွၤအသး လၢအဟဲလၢကစၢ်ယွၤန့ၣ် ကဒုးအိၣ်ဂၢၢ်ဆိးကျၢၤနၤန့ၣ်လီၤ. စီၤမၤတကဲ တၢ်မၤလၢအဝဲဒၣ်ဘၣ်မၤဝဲန့ၣ်မ့ၢ်ဒၣ်တၢ်အိၣ်ထီၣ်တြဲၤလီၤ. ဒီးဖဲစီၤ ပကသ့ၣ်ညါဘၣ်ဒၣ်စီၤအၤမၣ် ကွၢ်တလီၤအီၤဘၣ် လၢတဟ့ၣ်အီၤတၢ်ယူးယီၣ်အဃိန့ၣ် ပမ့ၢ်တဲအဝဲသ့ၣ်ပှၤတကလုာ်ဒီတကလုာ်ဘၣ်သံန့ၣ် ပကဘၣ်တၢ်မၤသံအီၤ တၢ်ဆၢကတီၢ်အိၣ်ဒံးဒၣ်ထဲလဲၣ် 1 သီလီၤ. 1 သီမးအိၣ်ဒံးဒၣ် စှၤနၣ်ရံၣ်ဖိန့ၣ် ဘၣ်ဆၣ်တချုးလၢတၢ်ဆၢကတီၢ်အံၤတုၤန့ၣ် ပှၤအံၣ်စရ့လး စီၤစိၤတၢ်ပှၤယူဒၤဖိသ့ၣ်တဖၣ် တၢ်လၢအဝဲသ့ၣ်မၤဝဲန့ၣ်တၢ်မနုၤလဲၣ်, ဒုၣ်တၢ်အီၣ်ဘါထုကဖၣ်. အဃိတနံၤအံၤ စီၤယဟိၤၡဖးဒုၣ်တၢ်အီၣ်ဘါထုကဖၣ် တၢ်စံးဆၢဟဲတဘျီဃီလံ. တနံၤညါအံၤ ပှၤယူဒၤဖိသ့ၣ်တဖၣ် ဒုၣ်တၢ်အီၣ်ဘါထုကဖၣ် တၢ်ဆၢကတီၢ်အိၣ်ဒံး 1 နၤလီၤ. တနံၤညါအံၤ နတၢ်ဒုၣ်တၢ်အီၣ်ဘါထုကဖၣ် မၤထွဲလံာ်စီဆှံ ကစၢ်ခရံာ်တဲ အအံၤတကလုာ်ဟးထီၣ်သ့ဒၣ်လၢတၢ်ဒုၣ်တၢ်အီၣ်ဘါထုကဖၣ်လီၤ. တနံၤညါအံၤမၤကွၢ် အါအါမံတန့ၢ်ဘၣ်ဆၣ် မူထွဲကွၢ်တနံၤညါအံၤကစၢ်ကလုၢ်ကထါ တနံၤညါအံၤ သုကတၢၢ်လၢတၢ်ကနၣ်ဒီးဝံၤတဂ့ၤ, မ့မ့ၢ်တခီကမ့ၢ်ဝဲဒၣ်တၢ်စးထီၣ်မူထွဲ ဒ်ကစၢ်အကလုၢ်ကထါအသိး, ပထံၣ်ဘၣ်ဝဲဒၣ်ဒုၣ်တၢ်အီၣ်သၢသီ လံာ်စီဆှံကွဲးဒၣ်တဘျီဃီ ဒီးစီၤပၤမံတန့ၢ်ဘၣ်. ဖျါလၢမဲာ်ညါစီၤပၤန့ၣ်ဂၤမံဒၣ်တဆံဆံလီၤ. ဘၣ်ဆၣ်တုၤလၢအဝဲသ့ၣ်ဒုၣ်တၢ်အီၣ်ဘါထုကဖၣ်န့ၣ် စီၤပၤန့ၣ် အဝဲဒၣ်က့ၤကွၢ်ဝဲဒၣ်တၢ်ကွဲးနီၣ်သ့ၣ်တဖၣ်အကျါန့ၣ် လဲၤထံၣ်ဝဲဒၣ်လၢ စီၤမၤတကဲ လၢအပၢၢ်တြဲၤအံၤ ဟ့ၣ်ပလီၢ်ဘူးအီၤတၢ်ဂ့ၢ်ဖိတခါ လၢမ့ၢ်ဝဲဒၣ် ပှၤအိၣ်ဝဲဒၣ်ခံဂၤ လၢအဝဲသ့ၣ် ထီဒါဝဲဒၣ်စီၤပၤ လၢကကူၣ်ဝဲဒၣ်န့ၣ်လီၤ. ဒီးအဝဲလဲၤတဲဘၣ်စီၤပၤ ဒီးတၢ်ဂ့ၢ်တခါအံၤတၢ်ကွဲးနီၣ်အိၣ်, တၢ်လၢယဘၣ်သူၣ်ဘၣ်သးန့ၣ် တနံၤညါအံၤ ပဝဲသ့ၣ်ကိးဂၤဒဲးစ့ၢ်ကီး ကစၢ်ယွၤကွဲးနီၣ်ဝဲဒၣ် တဲဝဲဒၣ် ကွဲးနီၣ်ပှၤန့ၣ် ထံခုၣ်တလီခီအဘျုးဒၣ်လဲာ် တသးပ့ၤနီၣ်ဝဲဘၣ်. အဃိတနံၤညါအံၤန့ၣ် နအိၣ်ဖဲလဲၣ်, နအိၣ်ဒ်လဲၣ်, နကမ့ၢ်မဆါပှၤဒ်လဲၣ်, မၤတၢ်ဂ့ၤဂ့ၤ, ဒီးတနံၤညါအံၤဒ်နသ့ၣ်ညါကစၢ်ယွၤအကလုၢ်ကထါအသိးန့ၣ် မူထွဲကွၢ်, လံာ်စီဆှံတဲဒၣ်လ့ၣ်ကွၢ်, ဒီးထံၣ်, ဒီးလၢယွၤမ့ၢ်တၢ်ဂ့ၤတက့ၢ်. ပာ်ဖျါထီၣ်သးလ့ၣ်ကွၢ်စးထီၣ်လၢ touch အရသာ, ဘျီနကထံၣ်တၢ်မနုၤလဲၣ်, ယွၤမ့ၢ်တၢ်ဂ့ၤန့ၣ် နကသ့ၣ်ညါလၢနသးန့ၣ်လီၤ. ဖဲပကထံၣ်ဘၣ်လၢမ့ၢ်စီၤဘံကသးနၤဒီးစီၤတ့ရံး အဝဲသ့ၣ်ခံဂၤအံၤ အဂ့ၢ်ဟဲဖျါထီၣ်ဝဲဒၣ်လၢတၢ်မနုၤလဲၣ်, စီၤပၤတဲဒၣ်ပှၤတဂၤအံၤ ယမၤလၤကပီၤဘၣ်လံအီၤတၢ်မနုၤလဲၣ်. အဃိန့ၣ် တနံၤညါအံၤ စီၤအၤမၣ်လၢကူၣ်ထီၣ်တၢ်ကူၣ်ထီၣ်တၢ်ဒီးဆိကမိၣ်တနၤညါအံၤမ့ၢ်ဝံၤဒီး ခဲမုၢ်ဆ့ၣ်ဒံးအ plan ကဲထီၣ်လီၤန့ၣ်, တၢ်ကီကတၢၢ်လၢအဝဲသ့ၣ်ဒုၣ်တၢ်အီၣ်ဘါထုကဖၣ်အဆၢကတီၢ်န့ၣ် တနံၤညါအံၤန့ၣ် ပထံၣ်ဘၣ်ဝဲဒၣ် ပှၤလၢအကူၣ်အီၤ တၢ်လီၢ်တခါအံၤကဲထီၣ်က့ၤ အဝဲဘၣ်ဆ့ၣ်နီၤက့ၤဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤကိးတဂ့ၤ, ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ထံဖီခိၣ် distance တၢ်လဲၤ လၢပကလဲၤတၢ်ဆူညါန့ၣ် ယ့ၣ်ၡူးအၢၣ်လီၤတၢ်ဒီးပဝဲသ့ၣ်တဖၣ် ပှၤကွၢ်သိလၢအဂ့ၤ လၢအသိပိာ်အခံန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် တုၤကစၢ်ခရံာ်တဲ ဟဲဃီၤတက့ၢ်န့ၣ် တနံၤညါအံၤလဲၤစးဃီကွၢ်တၢ်လိၤလိၤဆူခရံာ်အိၣ်ဒီး ဒ်အဝဲစံးနၤအသိး ကဒံကဒါ လၢတၢ်ကွၢ်ဆူယ့ၣ်ၡူးအိၣ်တဂ့ၤ. တနံၤညါအံၤမၤလီၤတံၢ် နတၢ်ကွၢ်ယ့ၣ်ၡူး, မၤလီၤတံၢ်နတၢ်ဒိးန့ၢ်ယ့ၣ်ၡူး, တနံၤညါအံၤမၤလီၤတံၢ်နတၢ်သူၣ်လီၤသးမ့ၣ်အူမး ဟးကွၢ်က့ၤတၢ်ဂၤ နသးတဒ့ဒီလၢၤ. တနံၤညါအံၤနမၤတၢ်ကဖီကယုၢ်ဒုးတၢ်အဂၤ မၤလီၤဒၣ်နၤလၢ ထံအဖီလာ်သ့ၣ် နတၢ်သးဒ့ဒီ ကမၤလီၤဒၣ်ကွံာ်နၤ လၢနတၢ်လဲၤတၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တၢ်ဂ့ၢ်တၢတထံၣ်အံၤသိၣ်လိပှၤ လၢတၢ်သးဒ့ဒီ မၤလီၤဒၣ်ကွံာ်နၤသ့န့ၣ်လီၤ. အဃိန့ၣ် မၤလီၤတံၢ် နတၢ်ကွၢ်ယ့ၣ်ၡူး လၢနတၢ်လဲၤတၢ်ဆူ တၢ်ဒ်အဝဲအကလုၢ်အၢၣ်လီၤနၤအသိးန့ၣ်တက့ၢ်. တၢ်ဂ့ၢ်ခံခါတခါ နခါဆူညါအဂီၢ် နာ်န့ၢ်ယ့ၣ်ၡူးတက့ၢ်. ခါဆူညါ the future သင်ရဲ့အနာဂတ်ကိုလည်း သခင်ယေရှုခရစ်တော်ကို ယုံကြည်ခြင်းအပြည့်အဖြစ် သင်လျှောက်လှမ်းနိုင်တယ်။ အခီပညီန့ၣ် တနံၤညါအံၤန့ၣ် နတၢ်ဆူညါန့ၣ် မတၤတဂၤကသ့ၣ်ညါလဲၣ်. ဘၣ်ဆၣ်ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် ခါဆူညါအဂီၢ် နာ်န့ၢ်ယ့ၣ်ၡူးတက့ၢ်. ယံးရမံယၤ 29 နာ်န့ၢ်ခရံာ်တက့ၢ်, နာ်န့ၢ်ယွၤတက့ၢ်. အဂ့ၢ်ဒ်လဲၣ်, ယံးရမံယၤ 29 အဆၢဖိ 11 ယဲယမီထိၣ်လီၤ. မ့ၢ်ဝဲဒၣ်, အဂ့ၢ်ဒ်အံၤ, ယသ့ၣ်ညါ တၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်. တၢ်လၢကစၢ်ယွၤန့ၣ် အဖိအလံၤန့ၣ် စးထီၣ်လၢအတ့ဝဲဝံၤဆိၣ်ဂ့ၤဝဲလီၤ. အဃိပှၤတဂၤကွဲးဒၣ် တချုးလၢမုၣ်ကီၤလံၢ်ဆိၣ်အၢနၤ ကစၢ်ယွၤဆိၣ်ဂ့ၤဃာ်နၤဝံၤလံ. အဃိန့ၣ် တနံၤအံၤနတမ့ၢ်ပှၤဘၣ်ဆိၣ်အၢဖိဘၣ်, နမ့ၢ်ပှၤဘၣ်ဆိၣ်ဂ့ၤလၢကစၢ်ယွၤဆိၣ်ဂ့ၤဃာ်နၤန့ၣ်လီၤ. အဃိန့ၣ်တဲဒၣ်ဒ်လဲၣ်, ယွၤစံးဝဲဒၣ် တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, တၢ်ကူၣ်ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးအကတၢၢ် ကဟ့ၣ်, ဒ်သိးယကဟ့ၣ်သုကတၢၢ် အိၣ်ဒီးတၢ်မုၢ်လၢ်လီၤ. တၢ်လၢကစၢ်ယွၤအကျဲန့ၣ် တကတၢၢ် peace လွဲၢ်, မ့မ့ၢ်တခီအဝဲဒၣ်ကျဲၤန့ၢ်နၤတုၤလၢအကတၢၢ်န့ၣ် အိၣ်ဒီးတၢ်မုၢ်လၢ်လီၤ. ပဖးဘၣ်ပဒီပုၢ်ဝဲၢ်လၢ Japan သ့ၣ်တဖၣ် အဝဲသ့ၣ်ဘါဝဲဒၣ်မုၢ်, ဒီးအါတက့ၢ်တဘါဝဲဒၣ်ခရံာ်ကဆီ, ဒီးအဝဲသ့ၣ်ကျဲးစၢးတၢ်, အဝဲသ့ၣ်မၤတၢ်, အဝဲသ့ၣ်မၤတၢ်အါန့ၢ်ထံကီၢ်အဂၤအဃိန့ၣ် ပထံၣ်ဘၣ်လၢ အတၢ်ပီးတၢ်လီတၢ်ဖိတၢ်လံၤသ့ၣ်တဖၣ်အပှ့ၤဒိၣ်, ဘၣ်ဆၣ်ခီဖျိလၢတသ့ၣ်ညါယွၤအဃိ အဝဲသ့ၣ်ကျဲးစၢးကျဲးစၢးတၢ်မ့ၢ်တကဲထီၣ်ပာ်ထီၣ်န့ၣ်, တနီၤနီၤအိၣ်သံလီၤသး ခးသံလီၤသး တနီၤတ့ၢ်လီၤသံသးလၢတၢ်ဖီခိၣ်ခီဖျိ suicide သ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်ပဝဲလၢအမ့ၢ်ကစၢ်ဖိမုၣ်ခွါသ့ၣ်တဖၣ်, ပဝဲကစၢ်ယွၤအိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးအဃိန့ၣ် တၢ်ဆူညါလၢကမၤအသးန့ၣ် တနံၤညါအံၤန့ၣ် မ့ၢ်ဒၣ်နတၢ်နာ်ယ့ၣ်ၡူး ခါဆူညါန့ၣ် ဒိးသန့ၤထီၣ်အသးလၢနတၢ်နာ်ယ့ၣ်ၡူးန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် လံာ်စီဆှံလၢဟ့ၣ်ဂံၢ်ဟ့ၣ်ဘါယၤဒိၣ်မး ပဝဲသ့ၣ်တဖၣ် အခဲအံၤပမၤတၢ်မနုၤမးတသ့, နမၤတၢ်မနုၤမးစ့ၢ်ကီးတဘၣ်လီၤဘၣ်စးအဆၢကတီၢ်န့ၣ်, တနံၤညါအံၤ ပကကွၢ်လၢလံာ်စီဆှံပူၤဖဲ လံာ် 2 မိၤၡ့အဆၢဒိၣ် 16 န့ၣ်, ကွၢ်ကတၢၢ်မဲာ်န့ၣ်အိၣ်ဒၣ်မဲာ်မူခိၣ် ဒီးပှၤဂီၢ်မုၢ်သ့ၣ်တဖၣ်အံၤန့ၣ်, အဝဲသ့ၣ်တဖၣ်န့ၣ် ဖဲဘၣ်ကွၢ်ဆၢၣ်မဲာ်ဒီး တၢ်သၣ်ဝံၤဆၢကတီၢ်န့ၣ်, အဝဲသ့ၣ်တဖၣ်ပာ်ဒ့ၣ်ပာ်ကမၣ်ဝဲဒၣ်စီၤမိၤၡ့ဒီးတဲဒၣ်ဒ်လဲၣ် ကစၢ်ယွၤအ plan ဒုးမ့ၢ်တၢ်လၢအဂ့ၤလီၤ. ဘၣ်ဆၣ်အဝဲ plan ဝဲတချုးတုၤဒုး နဘၣ်လဲၤခီဖျိကီးမဲာ်မူခိၣ်သၢ. ဘၣ်ဆၣ်ပှၤဂီၢ်မုၢ်သ့ၣ်တဖၣ်ထံၣ်ဝဲဒၣ် အိၣ် စီၤမိၤၡ့ဧၢ, မ့ၢ်လၢအဲၤကူပတူးပတၢ်သွၣ်ခိၣ်ဒိၣ်အဃိသတး နတၢ်ဒုးသံပှၤလၢပှၢ်မုၢ်ကနၢ ကစၢ်ယွၤအ plan နကသံတပာ်ဘၣ်, ဘၣ်ဆၣ်နဃ့တၢ်မနုၤ တၢ်အၢန့ၣ် ဖဲန့ၣ်ပကထံၣ်ဘၣ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်အံၤသၣ်ဝံၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤ ခဲမုၢ်ဆ့ၣ်န့ၣ် တၢ်အီၣ်လၢသုတမၤလၢသုစုဘၣ်. သုကထံၣ်ဘၣ်မူခိၣ်ဟဲစူၤလီၤ ဒ်ပစီၤထံသ့ၣ်တဖၣ်အသိး, ဒီးခဲမုၢ်ဆ့ၣ်တၢ်အီၣ်သ့ၣ်တဖၣ်န့ၣ် သုကဘၣ်ထၢအီၣ်တသီဂီၢ်တသီန့ၣ် မၤနး တလိၣ်နမၤလၢနစုနီတမံၤဘၣ် အိၣ်ဒၣ်ဟဲလၢမူခိၣ်လီၤ. အဃိတနံၤညါအံၤန့ၣ် ခဲမုၢ်ဆ့ၣ်တၢ်အီၣ် ကစၢ်အၢၣ်လီၤတၢ်ဒီးပှၤအံၣ်စရ့လးဖိသ့ၣ်တဖၣ်တၢ်မနုၤလဲၣ်, ထၢအီၣ်စ့ၢ်ကီးဒ်ယတဲသုန့ၣ်န့ၣ်, တၢ်လၢမၤနးန့ၣ် အယၤသးန့ၣ် တဲဒ်သိးကိၣ်န့ၣ် ပှၤထီၣ်ကးဒီးကနဲစီ နအီၣ်န့ၣ် တလိၣ်နီၢ်စါ တၢ်မနုၤမးလဲၣ်, ဒီးဘၣ်ဆိၣ်ဂ့ၤ ဒီးအခီကဲထီၣ်တၢ်အီၣ်တၢ်အီလၢအဂ့ၤလၢတၢ်အိၣ်ဆူၣ်အိၣ်ချ့အဂီၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ဖဲပှၤအံၣ်စရ့လးထံၣ်ဝဲဒၣ်မဲာ်မူခိၣ်လီၤ တၢ်အီၣ်တအိၣ်ဆၢကတီၢ်န့ၣ် ကစၢ်ယွၤဒုးစူၤလီၤဒၣ်တၢ်မနုၤလဲၣ်, တၢ်လၢအဝဲသ့ၣ်လိၣ်ဘၣ်လီၤ. ဒီးတကးဒံးဘၣ် တၢ်မၤသး လၢပဝဲသ့ၣ်တဖၣ်ပဂီၢ်န့ၣ် ပမ့ၢ်ကွၢ်ဖဲ 2 မိၤၡ့ အဆၢဒိၣ် 2 မိၤၡ့ 17 မ့ၢ် အဆၢဖိ 6 န့ၣ် တၢ်အီၣ်ပြဿနာဝံၤလီၤတၢ်မုာ်, တၢ်အီၣ်ပြဿနာ, တၢ်အဃိပှၤကညီတဲ သမုဒ္ဒရာဝင်းတထွာ, ကိးညါဒ်တမၤဒၣ် ဝင်းဖးထီခါဒ် တထွာဖိလီၤ. ဒီးယက့ၤကွၢ်မ့ၢ်စ့ၢ်ကီး ဖဲဖဲန့ၣ်အိၣ်ဒၣ်တထါ, ဘၣ်ဆၣ်တနံၤညါအံၤန့ၣ် တၢ်တခါအံၤန့ၣ် တၢ်ကီတၢ်ခဲဖးဒိၣ်. အဃိန့ၣ် တနံၤညါအံၤန့ၣ် ပကကွၢ်ဝဲဒၣ် ထံတၢ်ကီတၢ်ခဲ ဖဲန့ၣ် ကတၢၢ်မဲာ်ကတၢၢ်နါန့ၣ်အိၣ်ဒၣ် မ့ၢ်မူခိၣ်ဒီးလၢၢ်သ့ၣ်တဖၣ်လီၤ. ဘၣ်ဆၣ်တၢ်လၢကစၢ်ယွၤမ့ၢ် အၢၣ်လီၤတၢ်ဒီးပဝဲသ့ၣ်တဖၣ် အတၢ်အၢၣ်လီၤတဆီတလဲဘၣ်. ပမ့ၢ်ကွၢ်ဒၣ်ဖဲ 2 မိၤၡ့ အဆၢဒိၣ် 17 အဆၢဖိ 6 န့ၣ် တဲဝဲဒၣ်ဒ်လဲၣ်, ကွၢ်ကွၢ်, ယကဆၢထၢၣ်လၢနမဲာ်ညါဖဲန့ၣ်, ဖဲလၢၢ်အဖီခိၣ်လၢဃိရ့ၣ်အလိၤ, ဒီးနဘၣ်တီၢ်လၢၢ်န့ၣ်ဒီးထံခဲထီၣ်လၢအပူၤ, ဒ်သိးပှၤဂီၢ်မုၢ်ကအီၣ်တၢ်လီၤ. ဒီးစီၤမိၤၡ့မၤဒ်န့ၣ် လၢအံၣ်စရ့လးအသူၣ်က့သးပှၢ်အမဲာ်ညါလီၤ. ကစၢ်ယွၤန့ၣ် သ့ၣ်ညါဒၣ်ပှၤဂီၢ်မုၢ်သ့ၣ်တဖၣ်တအိၣ်ဘၣ်ထံဘၣ်. ဘၣ်ဆၣ်တၢ်လၢနလိၣ်ဘၣ်အဖီခိၣ်န့ၣ် ဖိ, ယဆၢထၢၣ်တၢ်အီၤလၢနတၢ်လိၣ်တခါအံၤအဖီခိၣ် ဝံၤလံလၢနမဲာ်ညါလီၤ. အဃိန့ၣ် တနံၤညါအံၤ လၢယဂဲၤဆၢထၢၣ်လၢနမဲာ်ညါအဃိ တနံၤညါအံၤ တီၢ်လၢၢ်တဖျၢၣ်အံၤ အဝဲကဟ့ၣ်နၤထံန့ၣ်လီၤ. အဃိကစၢ်လၢအဆၢထၢၣ်လၢပမဲာ်ညါ, အဃိန့ၣ် ခဲမုၢ်ဆ့ၣ် ခါဆူညါ တနံၤညါအံၤဒိးသန့ၤထီၣ်သး လၢနတၢ်နာ်ယွၤန့ၣ်လီၤ. အဝဲဒၣ်ဆၢထၢၣ်လၢနမဲာ်ညါထီဘိ လၢနတၢ်ကီကတၢၢ်လီၤ. မ်တၢ်ကီဒိၣ်တခါတဖျၢၣ်, နမ့ၢ်တထံၣ်ကစၢ်ယွၤလၢၤန့ၣ် နလဲၤထံၣ်ဒၣ်နတၢ်ကီတၢ်ခဲဘျီ, ယွၤဆၢထၢၣ်နာ်က့ လၢနတၢ်ကီတၢ်ခဲအဖီခိၣ် နတထံၣ်ယွၤဘၣ်, နထံၣ်ဒၣ်နတၢ်လိၣ်ဘၣ်န့ၣ်လီၤ. ယိၤၡူ အဆၢဒိၣ် 3 အဆၢဖိ 10, ဖဲန့ၣ်ပကထံၣ်ဘၣ်ကဒီးတၢ်မနုၤလဲၣ်. စီၤယိၤၡူစးထီၣ်ဖံးထီၣ်ဖီၣ်ထီၣ်တၢ်မၤန့ၣ်လီၤ. ဒီးပကထံၣ်ဘၣ်ဝဲဒၣ် စီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. တဲဝဲဒၣ်ဒ်လဲၣ်. ယွၤကမၤတၢ်လီၤလးလၢသုကျါ. ပကွၢ်န့ၣ်လံာ်စီဆှံဖိ 10 တဲဝဲဒၣ်ဒ်လဲၣ်, ခဲဂီၤကိၢ်လီၤ. ခဲဂီၤကိၢ်လီၤ. ခဲမုၢ်ဆ့ၣ် လံာ်သးဒံးတၢ် 3 သိၣ်လိဝဲဒၣ်ဒ်လဲၣ်, မ့ၢ်ယွၤအဘျုးအဖှိၣ် မ့ၢ်အသးတတူၢ်ဘၣ်တသးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. အဘျုးအဖှိၣ်သီကတဲာ်ကတီၤသးကိးဂၤဒဲး နမၤတီနကလုၢ် လီၤတံၢ်လီၤဆဲးလီၤ. အဘျုးအဖှိၣ်သီကတဲာ်ကတီၤသး ကိးဂီၤဒဲး, အဃိယသ့ဘၣ်သူၣ်ဘၣ်သးဒီဖျဲး, ကိးဂီၤဒဲး, ဖံစ့ၢ်ကီးတဲဒၣ်မနုၤလဲၣ်, ခဲမုၢ်ဂီၤ, ခဲမုၢ်ဆ့ၣ်, အဃိန့ၣ် တနံၤအံၤကစၢ်ယွၤန့ၣ် အဲၣ်ဒိးမၤတၢ်, တၢ်အသီ, အဲၣ်ဒိးမၤတၢ်လီၤလးလၢတနံၤညါအံၤ ပှၤအံၣ်စရ့လးဖိသ့ၣ်တဖၣ်အဂီၢ်အသိး တနံၤအံၤပဝဲလၢအမ့ၢ်ဒၣ် ကစၢ်အဖိမုၣ်ဖိခွါသ့ၣ်တဖၣ်လီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဝဲဒၣ် ထံကျိယၤဒ့ၣ်, စီၤယိၤၡူဘၣ်ဖီၣ်ထီၣ်မူဒါန့ၣ် တၢ်ကီတၢ်ခဲဒိၣ်ကတၢၢ်လီၤ. ဘၣ်ဆၣ် ပကထံၣ်ဘၣ်ဒၣ်ဖဲန့ၣ် လံာ်စီဆှံလၢအဒုးဟ့ၣ်ဂံၢ်ဟ့ၣ်ဘါပှၤတဲလဲၣ်, ဒီးစီၤယိၤၡူစံးဝဲဒၣ်လၢတၢ်အံၤ သုကသ့ၣ်ညါလၢ ကစၢ်မူအိၣ်ဝဲလၢသုကျါ. တနံၤအံၤကစၢ်လၢပဘါအီၤန့ၣ် မ့ၢ်ကစၢ်လၢအမူအိၣ်ဝဲဒၣ်လၢသုကျါလီၤ. တနံၤအံၤထံကျိယၤဒ့ၣ် ယဲစ့ၢ်ကီးယဖီၣ်ထီၣ်မူဒါသီသီလီၤ. ဘၣ်ဆၣ်ကစၢ်လၢအဆှၢစီၤယိၤၡူ စီၤမိၤၡ့ ကဆှၢယဲဒၣ် ကစၢ်အမူတဂၤ အိၣ်လၢပကျါလၢပတၢ်လဲၤပူၤန့ၣ်လီၤ. အဃိမ့ၢ်နသ့ၣ်ညါကစီဒီး, နမ့ၢ်သ့ၣ်ညါဒ်န့ၣ် တနံၤညါအံၤထံကျိလၢကဲထီၣ်တၢ်ကီတၢ်ခဲ လၢစီၤယိၤၡူအဂီၢ် ဒီးပှၤဂီၢ်မုၢ်သ့ၣ်တဖၣ်အံၤအဂီၢ်န့ၣ် ကစၢ်ယွၤအၢၣ်လီၤဃာ်တၢ်ဒီးအဝဲသ့ၣ်တဖၣ်ဒ်လဲၣ်န့ၣ် ဖဲပှၤလုၢ်တၢ်အဒိၣ်ယီၤဝဲဒၣ်ယွၤအတလါ, ဒီးအယီၢ်လီၤဝဲဒၣ်ထံလၢနဆိကမိၣ်နခီတသ့, အဆိ ပှၤဆိကမိၣ်လၢမ့ၢ်တၢ်ကီတၢ်ခဲအံၤန့ၣ် အဝဲယီၢ်လီၤဝဲဒၣ်ဘျီ ထံန့ၣ် ထီၣ်တဲာ်သး, ပယီၤကျိာ်တဲဒၣ် ရေသည် ပုံပုံကြွ အဆၢတဲာ်သး. အဃိန့ၣ် ပမ့ၢ်ကွၢ်လၢလံာ်စီဆှံအခီပညီအပူၤန့ၣ် ပကထံၣ်ဘၣ်ဝဲဒၣ် ထံယွၤလီၤအိၣ်ကတီၢ်သး, အိၣ်ဖှိၣ်ဖဲကီၢ်, ပကထံၣ်ဘၣ်ဝဲဒၣ်ကီၢ်အါတၢ် လၢကလံၤစိးတကပၤ 18 မံလး, ထံန့ၣ်တယွၤဝဲန့ၣ်ထီၣ်သးလၢတၢ်ဖီခိၣ်နီၤ, ပမ့ၢ်ကွၢ်ဖဲလံာ်ထံထီၣ်စိသးလၢတၢ်ဖီခိၣ် ဒီးတကးဒံးဘၣ်န့ၣ် နမ့ၢ်ကွၢ်လၢယရံၣ်ဃိၣ်ကလံၤစိးတကပၤ လၢစၤရတၣ်, လၢအအိၣ်ဘူးဒီးအၤဒၣ်အံၤန့ၣ် ဆံးတမံးလၢ်ထံန့ၣ်ဘၣ်မလဲၣ်. ဒီးဖဲန့ၣ်န့ၣ် ပှၤကူးဘုအဆၢကတီၢ်, စီၤကမ့ၢ်ဒၣ်ဒ်ယဆၢကတီၢ်သၢ ဖဲန့ၣ်ပထံၣ်ထံလၢအယွၤဝဲကဲထီၣ်တၢ်ကီတၢ်ခဲန့ၣ် ဖဲပှၤလုၢ်တၢ်အဒိၣ်ယီၤဒၣ်ယွၤအတၢ်အၢၣ်လီၤဒီးယီၢ်လီၤဒၣ်န့ၣ် ထံန့ၣ်တၢ်မလဲၣ်. တယွၤလၢၤ, ထံကျိထီၣ်တဲာ်အသး, ဒီးပှၤလုၢ်တၢ်အဒိၣ်လဲၤတၢ်လီၢ်န့ၣ်တၢ်မလဲၣ်, ထံကျိဒီတဘိန့ၣ်ဘၣ်မလဲၣ်, ပိာ်ပိာ်ကၠီဝဲဒၣ် ထီၣ်ဂ့ၤလၢတၢ်ဖီခိၣ်, ထီၣ်ဝဲဒၣ်, ဒီးပှၤကွၢ်ဝဲဒၣ်လၢတၢ်ကပၤပှၤထံ အဃိန့ၣ် တနံၤညါအံၤလိၣ်ဒၣ် ယွၤကလဲၤတၢ်လၢနမဲာ်ညါလီၤ. တၢ်ကီတၢ်ခဲသ့ၣ်တဖၣ်အံၤ ကမ့ၢ်ဝဲဒၣ်တၢ်မလဲၣ်, မ့ၢ်ဝဲဒၣ်တၢ်ပနီၣ်တခါ ဖဲကစၢ်ယွၤတဲ ကဲထၢထီၣ်ကီလၢာ်ဖိလၢသုယီၢ်လီၤသ့ၣ်တဖၣ်, ဒီးလဲၤပာ်ဖှိၣ်အီၤ 12 ဖျၢၣ် အအံၤတၢ်မလဲၣ်. အအံၤန့ၣ်မ့ၢ်ဒၣ် trick မးတခါ လၢပဟဲခီဝဲဒၣ်ထံကျိယၤဒ့ၣ်လၢတၢ်ဒိကနၣ်ကစၢ်အကလုၢ်ကထါလၢကစၢ်တဲဒၣ် ယွၤအမူဝဲအိၣ်ဝဲတဂၤန့ၣ် ထံကျိကယွၤမၤသး ထံကျိတမူလၢၤဘၣ်, ယွၤမူအဃိန့ၣ်ထံကျိသံလီၤ. အဃိန့ၣ်တနံၤအံၤပဝဲသ့ၣ်တဖၣ်န့ၣ် ပထံၣ်လၢတၢ်မလဲၣ် တၢ်တခါအံၤတၢ်မလဲၣ်အပၢ်, တၢ်တခါအံၤတၢ်မလဲၣ်အဖု, အအံၤမ့ၢ် ကစၢ်ယွၤအမူဝဲတဂၤအိၣ်ဒီးပှၤအဃိန့ၣ် လၢၢ်တခါအံၤမ့ၢ်ဒၣ်ထံကျိတဘိဖးဘၣ်လၢခူသူၣ်ခိၣ်, ဒီးလၢၢ်တခါအံၤဖျါထီၣ်န့ၣ်လီၤ. ဘၣ်သ့ၣ်သ့ၣ် တနံၤညါအံၤ ပမ့ၢ်လဲၤတုၤဘၣ်ဖုး ဘၣ်သ့ၣ်သ့ၣ်မ့ၢ်အိၣ် ပကထံၣ်ဘၣ်ဒ်အံၤန့ၣ်လီၤ. ဘၣ်ဆၣ်ပနၢ်ပၢၢ်သပှၢ်ကတၢၢ်လၢအဝဲသ့ၣ် maintain ဝဲဒၣ် တၢ်သ့ၣ်တဖၣ်အံၤဂ့ၤကတၢၢ်အဃိကအိၣ်ဝဲဒၣ်ဒ်န့ၣ်လီၤ. အဃိန့ၣ် တနံၤညါအံၤ ပှၤကွဲးလံာ်တဂၤ ယသ့ၣ်ဘၣ်သုဘၣ်သးန့ၣ် မၤဆိတၢ်အဒိၣ်လၢကစၢ်ယွၤအဂီၢ်လၢတၢ်အဆိတက့ၢ်. မၤဆိတၢ်အဒိၣ် မၤဆိတၢ်အဒိၣ်တက့ၢ်. တဲဝဲဒၣ်တဘျီန့ၣ် ဒီးယကမၤကတၢၢ်က့ၤလီၤ. သရၣ်တဂၤ Professor ဖးဒိၣ်တဂၤဟဲစိာ်လီၤဝဲဒၣ် ပလီ ဖၣ်ပလီဖိတဖျၢၣ်, ဒီးတကပၤန့ၣ်လံအိၣ်ဒီးလၢၢ်သ့ၣ်တဖၣ်ဒီးမဲးသ့ၣ်တဖၣ်, ဒီးတဲဒၣ်ကၠိဖိသ့ၣ်, တနံၤညါအံၤ ပကမၤပှဲၤဝဲဒၣ် ဖၣ်ပလီတဖျၢၣ်အံၤ လၢတၢ်မလဲၣ်. ပှၤကၠိဖိဒုးတဲအါမံၤအါမံၤလီၤ. ဘၣ်ဆၣ်ဖဲန့ၣ်အဝဲဒၣ်ဟံးဒီးဒၣ်လၢၢ်လၢအဒိၣ် ဒီးတဲဒၣ် မၤဆိတၢ်အဒိၣ် လၢတၢ်မၤပှဲၤန့ၣ်တက့ၢ်. အဃိတနံၤညါအံၤမ့ၢ် ပှၤအဒိၣ်န့ၣ်ကစၢ်ယွၤအဒိၣ်လၢၤ, ပှၤအဒိၣ်န့ၣ်ကစၢ်ယွၤအဒိၣ်လၢၤ, ဒီးကစၢ်ယွၤတ့လီၤပှၤကျါ ပှၤအထီန့ၣ်ပှၤဒိၣ်လၢၤ. အဃိတနံၤညါအံၤ မၤပှဲၤတၢ်အဒိၣ်သ့ၣ်တဖၣ် လၢမ့ၢ်ဒၣ်ကစၢ်ယွၤအံၤလၢနပူၤအဆိန့ၣ်တက့ၢ်. ဖဲန့ၣ်အဝဲပၢနုာ်လၢၢ်ဖးဒိၣ်တဂၤ လၢၢ်လၢအံၤ ဘျီကၠိဖိသ့ၣ်တဖၣ် ပအိၣ်တ့ၢ်ဒံးမဲးအီၤ, တၢ်အဆံးသ့ၣ်တဖၣ်ပၢနုာ်လီၤက့ၤ, ဖဲန့ၣ်ပၢနုာ်လီၤမဲးဘျီခးလီၤဝဲဒၣ်ပလီတဖျၢၣ်န့ၣ်, လၢၢ်ဒီးမဲးလၢအိၣ်လၢ လၢၢ်လၢမဲးအိၣ်လၢတၢ်ချၢသ့ၣ်တဖၣ်ခဲလၢာ်နုာ်လၢပလီပူၤ ဖ့းသးခဲလၢာ်ခဲဆ့န့ၣ်လီၤ. ဘျီတဲဝဲဒၣ်အပျဲၢ်ဒ် တဘၣ်ပၢနုာ်ဆိတၢ်အဆံးသ့ၣ်တဖၣ်တဂ့ၤ. နမ့ၢ်ပၢနုာ်ဆိဝဲဒၣ်မဲးသ့ၣ်တဖၣ်လၢ ပလီတဖျၢၣ်အံၤအပူၤန့ၣ် လၢၢ်သ့ၣ်တဖၣ်နုာ်လီၤတန့ၢ်လၢၤဘၣ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ပကမၤဆိတၢ်အဒိၣ် လၢတၢ်ပၢနုာ်အီၤလၢပပူၤ လၢပကလဲၤတၢ် အဂ့ၢ်ဒ်လဲၣ်, တနံၤညါအံၤလံာ်စီဆှံသိၣ်လိပှၤရှဲရှဲဖိန့ၣ်လီၤ. တချုး နကွၢ်လီၤတံၢ်ယ့ၣ်ၡူးဒံးဘၣ်ဒီး ကွၢ်တၢ်အဂၤတဂ့ၤ. ဘၣ်ဆၣ်တနံၤအံၤတုၤနကွၢ်ယ့ၣ်ၡူးလီၤတံၢ်လီၤဆဲးလံန့ၣ်, တနံၤညါအံၤ တၢ်အဂၤသ့ၣ်တဖၣ် နမ့ၢ်ကွၢ်အီၤဘၣ်ဆၣ် တထုးန့ၢ် ဒီးမၤကဒံကဒါနၤတသ့လၢၤဘၣ်. မ့ၢ်န့ၣ်ဒ်ယွၤအသိး ကစၢ်ယွၤအဲၣ်ဒိးယူၢ်ထီၣ်ဝဲဒၣ်ပလၢၢ်ပ ဟဲဒီးယၤ နဟဲသ့လီၤ. ဘၣ်ဆၣ်ဖဲစီၤပ့းတရူး အဝဲဒၣ်ကွၢ်ဘၣ်ဝဲဒၣ် တၢ်ခိၣ်ဃၢၤဒီးဖဲအလီၤဒၣ်အဆၢကတီၢ်န့ၣ် ကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. ကစၢ်ယွၤတတဲဒၣ်မးနတကနၣ်အံၤကလုၢ်န့ၣ် တတဲဘၣ်. ဖဲအဝဲဒၣ်ဃ့တၢ်မၤစၢၤဒီး ယ့ၣ်ၡူးယူဃီၤအစုဒီး ဟံးထီၣ်က့ၤအီၤတကီၢ်ခါ, တၢ်လၢယ့ၣ်ၡူးအစုန့ၣ်အိၣ်ဒၣ်ထဲ အဲၣ်ဒိးယူၢ်ထီၣ်နၤလီၤ. လၢထံကျါ, လၢတၢ်ကီတၢ်ခဲလီၤ, လၢပှၤလိၤတဂ့ၤအလီၢ်, လၢသနၢၣ်ကီသနၢၣ် အဲၣ်ဒိးယူၢ်ထီၣ်နၤလီၤ. အဃိသတးန့ၣ် ဖဲအဝဲယူၢ်ထီၣ်ဒၣ်တဲတၢ်ကတိၤတခါလီၤ. ပှၤနာ်တၢ်စှၤဧၢ, ဘၣ်မနုၤဃိ နတကွၢ်ယၤဒီး နလဲၤကွၢ်ဆူတၢ်အဂၤလဲၣ်. သ့ၣ်ညါယဒိးန့ၢ်တၢ်ခဲလၢာ် ဖဲနကွၢ်ယၤန့ၣ် ဒ်ယၤအသိး နလဲၤတၢ်သ့လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကကွၢ်ဆူတၢ်အဒိၣ်ကတၢၢ် ကစၢ်လၢပကမၤပှဲၤဆိပပူၤ, ဒီးပကလဲၤတၢ်ဒီးအီၤ, ဒီးတနံၤညါအံၤ ပကမ့ၢ်ပှၤသ့ၣ်တဖၣ် လၢသုတမ့ၢ်ကနၣ်ဒီးဝံၤဒီးဝံၤလံ, မ့ၢ်တခီစးထီၣ် လၢတၢ်အိၣ်မူမူထွဲလၢတၢ်မနုၤလဲၣ်, တနံၤညါအံၤဂီၢ်ကွၢ်လီၤတံၢ်ယ့ၣ်ၡူး ဒီးမၤန့ၢ်ယ့ၣ်ၡူး, မၤပှဲၤနပူၤလၢတၢ်အဒိၣ်လၢမ့ၢ်ယ့ၣ်ၡူးမံၤမး, မၤတၢ်လၢတၢ်အဂုၤအဂၤန့ၣ်တက့ၢ်. ကစၢ်ယွၤလၢအၢၣ်လီၤတၢ်ဒီးနၤ ကမ့ၢ်ပှၤလၢအမၤလၢထီၣ်ပှဲၤဒီးအတၢ်တိာ် လၢပှၤကိးဂၤဒဲးအဂီၢ်န့ၣ်လီၤ. ဒ်မ့ၢ်တယၤကစၢ်ကလုၢ်ကထါလီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဒုးလၢထီၣ်ပှဲၤထီၣ်က့ၤကလုၢ်ကထါခီဖျိလၢနၤဒီးယၤပပူၤန့ၣ်တက့ၢ်. တၢ်ဘျုး.